ဒ်မူခိၣ်ကလူးသ့ၣ်တဖၣ် ဆၢဂ့ၤဆၢဝါဝဲဒၣ် ပှၤဟီၣ်ခိၣ်ဖိ လၢအမုၢ်လၢ်ဝဲဒၣ်မ့ၤၡံယၤသ့ၣ်တဖၣ်အသိးန့ၣ် ပကသ့ၣ်တဲဝဲဒၣ် တနံၤအံၤမ့ၢ်တၢ်သးခုဖးဒိၣ်အနံၤတနံၤ လၢသုဂီၢ်ကစၢ်ခရံာ်အိၣ်ဖျဲၣ်လံ. အဃိန့ၣ် တနံၤအံၤပဝဲသ့ၣ်တဖၣ် ကိးဂၤဒဲးပဆၢဂ့ၤဆၢဝါလိာ်ပသး မ်တၢ်သးခု လၢမူခိၣ်ကလူး ဆၢဂ့ၤဆၢဝါအံၤ ကလၢထီၣ်ပှဲၤထီၣ် လၢပပူၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤန့ၣ် ပဝဲသ့ၣ်တဖၣ် အိၣ်ဒီးကစၢ်ယွၤအကလုၢ်ကထါ လီၤဆီဒၣ်တၢ်ဖဲ ပမ့ၢ်ကွၢ်ဝဲဒၣ် မ့ၢ်ကနၣ်ဝဲဒၣ် ပပုၢ်ဒ့ခွါသရၣ်ပၢလီၢ်ဆ့ၣ်နီၤဝဲဒၣ် ဖးထီၣ်လံာ်စီဆှံန့ၣ် ယနၢ်ပၢၢ်လၢတနံၤအံၤပကဟ့ၣ်ခီဟ့ၣ်နီၤတၢ်မနုၤလဲၣ်န့ၣ် ပှၤဖိသၣ်ဒၣ်လဲာ်သ့ၣ်ညါဝဲလီၤ. ဒီးပမၤသး ယိယိဖိ, ဘၣ်ဆၣ်တၢ်လၢတၢ်ယိယိဖိန့ၣ် အဝဲဒၣ် ယိဒၣ်ထီဘိ တုၤလၢ တၢ်လၢတၢ်ပှဲၤလီၤ. မ့ၢ်ဝဲဒၣ်တၢ်မနုၤလဲၣ်န့ၣ် အံၤမၤနူၤအ့လး တနံၤညါအံၤကစၢ်ယွၤအကလုၢ်ကထါ လၢပဝဲသ့ၣ်တဖၣ်ပဂီၢ်န့ၣ် မ့ၢ်ဝဲဒၣ် အံၤမၤနူၤအ့လး ဒီးတၢ်ကတိၤတခါအံၤတမ့ၢ်ယဃုထၢဘၣ်, တမ့ၢ်စ့ၢ်ကီးစီၤမးသဲကွဲးဘၣ်. ပမ့ၢ်ကွၢ်ဝဲဒၣ်ဖဲ ယၡါယၤအဆၢဖးဒိၣ် 7 အဆၢဖိ 14 န့ၣ် လံာ်စီဆှံတဆၢအံၤအတၢ်ဂ့ၢ်န့ၣ် ဖဲစီၤပၤအၤဟၣ် ပၢတၢ်အစိၤန့ၣ် ပထံၣ်ဘၣ်လၢအံၣ်စရ့လးသ့ၣ်တဖၣ် ဘၣ်ကိၢ်ဘၣ်ဂီၤ ဘၣ်ပျံၤဘၣ်ဖုးတၢ်လၢစူၤရံ ဒီးဒုၣ်ဒါသ့ၣ်တဖၣ်အတၢ်စိာ်မဲကဲကုၢ်မၤပျံၤမၤဖုးအီၤ, ဒီးကတိၤပျံၤကတိၤဖုးအီၤဖဲန့ၣ် အဝဲသ့ၣ်တဖၣ် အိၣ်ဒီးတၢ်ကိၢ်တၢ်ဂီၤ အိၣ်ဒီးတၢ်ဘၣ်ယိၣ်ဘၣ်ဘီဆၢကတီၢ်တကတီၢ် လၢပစံးဝဲဒၣ်ပှၤဂီၢ်မုၢ်သ့ၣ်တဖၣ် တၢ်သန့ၤလီၤတအိၣ်ဘၣ်န့ၣ် ပထံၣ်ဝဲဒၣ် ဝံယၡါယၤအဆၢဖးဒိၣ် 7 ဆၢဖိ 14 န့ၣ် တဲဒၣ်ဒ်လဲၣ်. ခဲကနံၣ်အံၤ ပမ့ၢ်ကွၢ်ဖဲ 13 န့ၣ် ခဲကနံၣ်အံၤ ကနၣ်တက့ၢ် စီၤဒၤဝံးအပှၤဟံၣ်ဖိသ့ၣ်ဧၢ, မၤတံာ်တာ်ပှၤကညီန့ၣ် မ့ၢ်တၢ်အဆံးတမံၤသတးဒီး သုကမၤတံာ်တာ်ယကစၢ်စ့ၢ်ကီးဧါ. မၤသးဒ်န့ၣ်ဒီး ယွၤအကစၢ်ဒၣ်ဝဲ, အမ့ၢ်ဒၣ်ကစၢ်ယွၤအတၢ်အၢၣ်လီၤန့ၣ်လီၤ. တုၤပတဲဝဲဒၣ် အံၤမၤနူၤအ့လးန့ၣ် တနံၤညါအံၤတမ့ၢ်တၢ်စံၣ်တဲၤတဲလီၤအခိၣ်တီဘု, မ့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤ. အဃိန့ၣ်တဲဝဲဒၣ်ဒ်လဲၣ်, ယွၤကစၢ်ဒၣ်ဝဲကဟ့ၣ်လီၤသုလၢတၢ်အပနီၣ်တမံၤ, အခီပညီန့ၣ် sign တခါ လၢတၢ်မနုၤလဲၣ်, ပမုၣ်ကနီၤတဂၤကဒၢထီၣ်. အဃိန့ၣ် ပမ့ၢ်ကွၢ်လၢဧ့ၤဘြံၤကျိာ်န့ၣ် အဝဲဒၣ်သူဃာ်ဒီး Alma, တၢ်ကတိၤလၢ Alma အခီပညီန့ၣ်မ့ၢ်ဝဲဒၣ် ပှၤပိာ်မုၣ်တဂၤလံ, ဆၢကတီၢ်ဘၣ်လၢအဝဲဒၣ်ဒိးတ့ဒိးဖျီအသးသ့လံ. စီၤဖံအီၤန့ၣ် ပထံၣ်ဘၣ်ဒၣ်လၢ ပှၤ စရိ မ့ၢ်တၢ်တခါလၢလီၤဆိကမိၣ်န့ၣ်ဒီး ကစၢ်ယွၤတဲသးက့ၤလီၤပှၤတၢ်ပနီၣ်တဂၤတခါန့ၣ်, စီၤ ပှၤကဟဲအိၣ်ဖျဲၣ်ထီၣ်တဂၤန့ၣ်, မၤစၢ်န့ၣ် ပှၤကဟဲအိၣ်ဖျဲၣ်တဂၤန့ၣ် အဝဲသူဃာ်လၢ Alma, တၢ်ကတိၤလၢ Alma လၢမ့ၢ်ဒၣ် မုၣ်ကနီၤစီဆှံ ဒီးတၢ်ကတိၤတခါအံၤန့ၣ် အနံၣ် 700 အဘၢၣ်ကဝီၤဖဲန့ၣ်န့ၣ် ပထံၣ်ဘၣ်လၢ မ့ၢ်တၢ်ကတိၤတခါလၢ တဖျါထီၣ်ဒံးအက့ၢ်အဂီၤဒံးဘၣ်. ပကနၢ်ပၢၢ်အီၤဃီတအိၣ်ဘၣ်. ပှၤကဟဲအိၣ်ဖျဲၣ်တဂၤ လၢကဟဲ အမံၤမ့ၢ်ဒၣ် အံၤမၤနူၤအ့လး, ဒီးပှၤတဂၤအံၤန့ၣ် ကဘၣ်အိၣ်ဖျဲၣ်ဝဲဒၣ်လၢမုၣ်ကနီၤစီဆှံစိၤ, တၢ်ခါန့ၣ်နၢ်ပၢၢ်ကီး ဒီးမ့ၢ်စ့ၢ်ကီးတၢ်တခါလၢ မ့ၢ်မးကမ့ၢ်ကစီဒီး, ဘၣ်ဆၣ်တနံၤအံၤတၢ်လၢပဝဲသ့ၣ်တဖၣ် ပဘၣ်သ့ၣ်ညါတခါန့ၣ် နဘၣ်ယုၢ်အမံၤလၢ အံၤမၤနူၤအ့လး, တဘၣ်ကိၢ်လၢတဂ့ၤ, တၢ်မနုၤကမၤပျံၤမၤပျံၤသု, ကစၢ်ယွၤအိၣ်ဒီးတၢ်အၢၣ်လီၤတခါလၢတၢ်မနုၤလဲၣ်, အဝဲဒၣ်အိၣ်ဒီးပှၤလီၤ. စီၤကစၢ်ယွၤမ့ၢ်အိၣ်ဒီးပှၤန့ၣ် ဝံၤလံန့ၣ်, ပထံၣ်ဘၣ်ဝဲဒၣ်လၢတၢ်ကတိၤတခါအံၤဘၣ်တၢ်တဲဆိဃာ်အီၤ လၢဝံအတၢ်ကတိၤလီၤ. အဃိန့ၣ် တနံၤဂီၤညါအံၤ ပၢၢ်လီၤဖးကစၢ်ယွၤကလုၢ်ကထါဒီး တၢ်လၢယမၤန့ၢ်တၢ်မၤလိဖးဒိၣ်တခါန့ၣ်, တၢ်လၢ တၢ်ကတိၤမုာ်ကိးထံၣ်ဒဲးန့ၣ်တဘၣ်ဘၣ်. တၢ်ကတိၤမုာ်ကိးထံၣ်ဒဲးန့ၣ်တဘၣ်. တၢ်လၢကစၢ်ယွၤကလုၢ်ကထါန့ၣ် နနာ်ဂ့ၤဂ့ၤ, နတနာ်ဂ့ၤဂ့ၤ လၢထီၣ်ပှဲၤထီၣ်လီၤ. အဃိမးသဲ 5 ဆၢဖိ 18 အၢၣ်လီၤတၢ်ဒီးပှၤ, ယကလုၢ်ကထါန့ၣ် ဖျၢၣ်ဆံးဖိတဖျၢၣ်ဒၣ်လဲာ်, မ့ၢ်တလၢထီၣ်ပှဲၤထီၣ်ဒံးဘၣ်ဒီး တဟးဂီၤဘၣ်. ပမ့ၢ်ကွၢ်ဝဲဒၣ်ဖဲယံးရမံယၤ အဃိယတဲကစၢ်ယွၤအကလုၢ်န့ၣ် တမုာ်ကီလီၤဒဲးဘၣ်. ဘၣ်ဆၣ် လၢထီၣ်ပှဲၤထီၣ်ခဲလၢာ်လီၤ. တၢ်လၢတၢ်အဘၣ်န့ၣ် တဘျီဘျီပတူၢ်လိာ်အီၤကီန့ၣ်လီၤ. ဘၣ်ဆၣ်မ့ၢ်တၢ်လၢအဘၣ်လီၤ. တၢ်လၢဝံယံးရမံယၤအစိၤန့ၣ် ပထံၣ်ဘၣ်ဝဲဒၣ် ဘၣ်ဃးဒီးကစၢ်ယွၤအကလုၢ်, ကစၢ်ယွၤအကလုၢ်, ပထံၣ်ဘၣ်ဒၣ်ဖဲ 28 န့ၣ် ပှၤအိၣ်ဝဲဒၣ်ခံဂၤ ဝံခံဂၤလၢာ်လီၤ. တဂၤန့ၣ်မ့ၢ်ဝဲဒၣ်ပှၤကံၢ်ဘူၣ်ဖိ ဝံအၤစူၣ်အဖိခွါလၢအမ့ၢ်စီၤဃနၤနယၤ, စီၤဃနၤနယၤန့ၣ်မ့ၢ်ပှၤတဂၤလၢကတိၤတၢ်မုာ်မးလီၤ. ကတိၤတၢ်မုာ် ကတိၤတၢ်ဘၣ်ပှၤဂီၢ်မုၢ်အသး, ဒီးအဝဲတၢ်ကတိၤလၢအကတိၤဝဲန့ၣ် တကတိၤဝဲဒၣ် ဖှံဖှံညီညီဘၣ်. ပမ့ၢ်ကွၢ်ဝဲဒၣ် အဝဲကတိၤဝဲဒၣ်ဒ်လဲၣ်, ကတိၤတၢ်လၢယွၤအဟံၣ်ပူၤ, ကတိၤတၢ်လၢပှၤဂီၢ်မုၢ်သ့ၣ်တဖၣ်အမဲာ်ညါ, ဒီးကတိၤတၢ်လၢတၢ်မနုၤလဲၣ်, ပှၤခဲလၢာ်အမဲာ်ညါဒီးစံးဝဲဒၣ်, တဘၣ်ကိၢ်လၢၤတဂ့ၤ အံၣ်စရ့လးသ့ၣ်ဧၢ. အဂ့ၢ်ဒ်လဲၣ်, ဘၤဘူလိၣ်အစီၤပၤလၢအက့ၤကိးသုန့ၣ် ကစၢ်ယွၤကတိၤတၢ်ဒီးယၤဒ်အံၤ, 2 နံၣ်အတီၢ်ပူၤန့ၣ် ပှၤခဲက့ၤခဲလၢာ်လီၤ. အဃိကိၢ်လၢၤတဂ့ၤ. အဂ့ၢ်ဒ်လဲၣ်, ကစၢ်ယွၤကမၤက့ၤတၢ်လၢပဂီၢ်လီၤ. တနံၤအံၤနကနၣ်မုာ်အီၤ ဝဲဒၣ်ပကဲ တၢ်ကတိၤခါဒၣ်အဆင်ပြေ ပကနၣ်ပျီၣ် အဂ့ၢ်ဒ်လဲၣ်, မုာ်ဘၣ်ပနၢ်, ဘၣ်ဆၣ် ပထံၣ်ဘၣ်ဝဲဒၣ် ဝံယံးရမံယၤလၢအိၣ်လၢတၢ်ကပၤ မၤထွဲအၤမ့ၣ်, အၤမ့ၣ်, အၤမ့ၣ်, မ်အကလၢထီၣ်ပှဲၤထီၣ်ဒ်နတဲအသိးန့ၣ်တက့ၢ်. ဘၣ်ဆၣ် ကစၢ်ယွၤတကတိၤတၢ်ဒီးယၤဒ်န့ၣ်ဘၣ်. တနံၤညါအံၤကစၢ်ယွၤတဂၤ ကတိၤတၢ်ဒ်လဲၣ် စီၤတဲဒၣ်, တနံၤညါအံၤ ကစၢ်ယွၤကတိၤတၢ်ဒီးယၤဒ်အံၤ, ဖဲဝံယံးရမံယၤ အဝဲဒၣ်တဲက့ၤဝဲဒၣ်န့ၣ်, တၢ်ကတိၤလၢယကတိၤတၢ်လၢနနၢ်ပူၤ ဒီးလၢပှၤဂီၢ်မုၢ်နၢ်ပူၤတက့ၢ်. ဝံလၢပျၢၤအတၢ်ကတိၤလၢဝံအကျိာ်လၢယမဲာ်ညါ လၢနမဲာ်ညါတဖၣ်န့ၣ် ကတိၤတၢ်လၢဝံကျိာ်စ့ၢ်ကီး ထီဒါထံဧိၤကီၢ်ဧိၤအါဘ့ၣ်ဒီး ထီဒါဘီမုၢ်အဒိၣ်အထီတဖၣ်လၢဒုးသုအဂ့ၢ်, ဒီးအဝဲဒၣ်ဟဲယီၤဝဲဒၣ်တၢ်မနုၤလဲၣ်, ဟဲယီၤဝဲဒၣ် ပမ့ၢ်တဲဝဲဒၣ် နီၢ်ယိ, ဟဲယီၤဝဲဒၣ်နီၢ်ယိဘိလၢသ့ၣ်, ကစၢ်ယွၤတဲဒၣ်ဒ်အံၤ, အနံၣ် 70 မ့ၢ်ဝံၤမး သုကထူၣ်ဖျဲးထီၣ်လၢဘၤဘူလိၣ် လၢကစၢ်ယွၤမၤတၢ်လီၤ. ပှၤဂီၢ်မုၢ်သ့ၣ်တဖၣ်ဖဲနၢ်ဟူဝဲဒၣ် ဝံယံးရမံယၤအတၢ်ကတိၤလၢအသးလီၤဘှါ, ဖဲန့ၣ်ပကထံၣ်ဘၣ်ဒၣ်လၢ စီၤဃနၤနယၤဂဲၤဆၢထၢၣ်လၢအတၢ်ကတိၤလိၤလိၤလီၤ. အဝဲဟံးထီၣ်ဝဲဒၣ်ဝံယံးရမံယၤအနီၢ်ယိဘိလီၤမၤကၤဝဲ ဒ်ယမၤကၤ ဝံယံးရမံယၤအနီၢ်ယိဘိအသိးန့ၣ်, ကစၢ်ယွၤကမၤကၤကွံာ်ဝဲဒၣ် တနံၤအံၤဘၤဘူလိၣ် နီၢ်ယိဘိလၢတဲာ်ထီၣ်လၢပလိၤလီၤ 2 နံၣ်လီၤ. ဖဲဝံယံးရမံယၤက့ၤဒီးကစၢ်ယွၤကတိၤတၢ်ဒီးဒ်လဲၣ်, မၤနီၢ်ယိဘိလၢထးန့ၣ် ဟဲယီၤအသီတဘျီ, ဖဲန့ၣ်ပထံၣ်ဘၣ် ဝံယံးရမံယၤအဝဲဒၣ်ဟဲဝဲဒၣ် ဒီးတဲဝဲဒၣ်, စီၤဃနၤနယၤဧၢ, ကစၢ်ယွၤကတိၤတၢ်ဒီးယၤဒ်အံၤ, နမ့ၢ်ပှၤတဂၤလၢအကတိၤမုာ်ပှၤဂီၢ်မုၢ်အသးလီၤ. ကစၢ်ယွၤတတဲတၢ်ဒ်န့ၣ်ဘၣ်. အဂ့ၢ်ဒ်လဲၣ်, ခီဖျိလၢနကတိၤတၢ်တတီဒီး နကတိၤမုာ်ပှၤသးအဃိန့ၣ်, တနံၤညါအံၤလီၤ နတမူလၢၤဘၣ်. ဒီးမ့ၢ်ကွၢ်လၢ 28 အဆၢဖိ 16 န့ၣ်, ဝံဃနၤနယၤသံဝဲဒၣ်လၢတၢ်တနံၣ်န့ၣ်အတီၢ်ပူၤလီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်, မၤကတနံၤ ယကွၢ်က့ၤဒၣ်ပှၤဃုထံၣ်သ့ၣ်ညါက့ၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်ခီဝဲဒၣ်ပီၣ်လဲၣ်, လၢပကိးလၢပီၣ်လဲၣ်ဂီၤန့ၣ် ပှၤလံာ်စီဆှံကၠိဖိတနီၤနီၤဒၣ်လဲာ်တနၢ်ဘၣ်. ဘၣ်ဆၣ်မၤကယကွၢ်အိၣ်အိၣ် နကွၢ် အဝဲသ့ၣ်ပျးဃာ်ဝဲဒၣ် လဲၤခီဝဲဒၣ်ဖဲလဲၣ် လၢကစၢၢ်ပျဲၢ်တခါကဆူလဲၣ်, ဝံၤဒီးအဝဲသ့ၣ်ထိၣ်ကွၢ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်ခီဝဲဒၣ် ပီၣ်လဲၣ်ဂီၤန့ၣ်အိၣ်ဝဲဒၣ် 9.6 mile, မ့ၢ်ဒွးလၢ kilometer ဆို အိၣ်ဝဲဒၣ် 50.5 kilometer အတိအကျ, တၢ်လီၢ်တခါအံၤအိၣ်ဝဲဒၣ်အတိအကျ. ဝ့ၢ်ယရံၤဃိလီၤပှီၢ်, ပထံၣ်ဘၣ်ဝဲဒၣ် ကစၢ်ယွၤမၤအတၢ်အၢၣ်လီၤအီလီၤန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ဖဲပတူၢ်လိာ်ကစၢ်ခရံာ် ဟဲအိၣ်ဖျဲၣ်တဘျီဂ့ၤတဘျီဂ့ၤန့ၣ် သ့ၣ်နီၣ်စ့ၢ်ကီး ကစၢ်အကလုၢ်ကထါလၢအစံးပှၤ ဒ်သုထံၣ်လၢအက့ၤထီၣ်အသိးန့ၣ် အကဟဲက့ၤလီၤအဃိန့ၣ် တနံၤညါအံၤတူၢ်လိာ်ခရံာ် လၢဟဲအိၣ်ဖျဲၣ်တဂၤစ့ၢ်ကီးလၢနကပီၢ်ယၢ်လီၤက့ၤနသး လၢနကမ့ၢ်ပှၤလၢအန့ၢ်သါဃုာ်တၢ်ဒီးအီၤအဃိန့ၣ်, တနံၤညါအံၤ အိၣ်ဘၣ်လၢဟီၣ်ခိၣ်တဘ့ၣ်အံၤဒ်မ့ၢ်ဒၣ် training ground လီၤ. မတၤမၤတအိၣ်မူဘၣ်အလီၢ်စိဘၣ်. ဘၣ်ဆၣ်တနံၤညါအံၤ ဖဲပဘၣ်ကွၢ်ဆၢၣ်မဲာ်တၢ် တၢ်လ့ပစီတၢ်ဆီၣ်သနံးတၢ်ကီတၢ်ခဲဒီးတနံၤညါအံၤ သုဝဲလၢ ပတသ့ၣ်ညါဘၣ်မး ပှၤဃီန့ၣ်ဒုးကအိၣ်ဒီးတၢ်ကီတၢ်ခဲလီၤ. တနီၤနီၤဒုးကအိၣ်ဒီးဟံၣ်ဖိဃီဖိတၢ်ကီတၢ်ခဲ, မနၤကဖိခွါတဂၤ တၢ်ပာ်ဖျါထီၣ်တၢ်ထုကဖၣ်လၢပကသ့ၣ်နီၣ် ယဲဖီၣ်အီၤ ခီဖျိလၢအဝဲဒၣ် ခီဖျိလၢအဝဲဒၣ် ဘၣ်ကသံၣ်ကသီအဃိန့ၣ် ပှၤဖီၣ်ဃာ်အီၤလံ. ဒီးတကးဒံးဘၣ် ပနၢ်ဟူဘၣ်စ့ၢ်ကီးပဖိပလံၤတနီၤလၢဘၣ်တၢ်ဖီၣ်ဃာ်အီၤ ခီဖျိလၢအဝဲသ့ၣ်ဟဲက့ၤဝဲဒၣ်လၢ visa တအိၣ်အဃိန့ၣ် ကထူၣ်ဖျဲးထီၣ်က့ၤလၢခံလါတလါ. ဆိတနံၤအံၤပှၤကိးဂၤဒဲး အအံၤတၢ်မၤန့ၣ် အိၣ်ဒၣ်လၢပခါကဒါအပူၤလီၤ. ပှၤဆဲးဝဲဒၣ် phone ပဖါတံၢ်တဂၤန့ၣ် စူးကွံာ်သးလံ. သ့ၣ်နီၣ်ဘၣ်မိၢ်ပၢ်လၢတၢ်ထုကဖၣ် သ့ၣ်နီၣ်ဘၣ် တနံၤညါအံၤ ပှၤလၢအတၢ်ကီတၢ်ခဲတအိၣ်တအိၣ်နီတဂၤ. ဘၣ်ဆၣ်တနံၤညါအံၤ ပဝဲသ့ၣ်ကိးဂၤဒဲးအဂီၢ် တနံၤညါအံၤဒ်ဝံယၡါယၤတဲဝဲဒၣ် ပှၤအံၣ်စရ့လးအဂီၢ်မုၢ်သ့ၣ်တဖၣ်ကိၢ်တၢ်လၢၤတဂ့ၤ. ကစၢ်ယွၤတဲဝဲဒၣ်ဒ်အံၤ, ယကအိၣ်ဒီးသု တမ့ၢ်ယကအိၣ်ဒီးသု, ယွၤအိၣ်ဒီးပှၤလီၤ. အဃိန့ၣ် တနံၤညါအံၤ ပကမၤလိသကိးတၢ်ဂ့ၢ်ဖိ ဖုၣ်ပူၣ်ဖိသၢထံၣ်လီၤ. လၢတနံၤညါအံၤ ကစၢ်အကလုၢ်ကထါလၢကတိၤတၢ်ဒီးပှၤ တၢ်ဂ့ၢ်တၢတထံၣ်, ဖဲပှၤမၤစၢၤနၤတသ့လၢၤ ယွၤအတၢ်အၢၣ်လီၤနၤလၢယံၤမၤနူၤအ့လးလီၤ. ဖဲပှၤမၤစၢၤနၤတသ့လၢၤ, ယွၤအတၢ်အၢၣ်လီၤအိၣ်လၢပှၤယံၤမၤနူၤအ့လးလီၤ. တနံၤအံၤကစၢ်ယွၤလၢပဘါအီၤန့ၣ် ပမ့ၢ်ကွၢ်ဖဲယၡါယၤအဆၢဖးဒိၣ် 40 အဆၢဖိ 28 န့ၣ် တဲဝဲဒၣ်မ့ၢ်သုတသ့ၣ်ညါဘၣ်, ကစၢ်ယွၤလၢပဘါအီၤန့ၣ် အဝဲဒၣ်မၤစၢၤပှၤအဃိတၢ်တဘှံးသးနီတဘျီဘၣ်. ဝဲဝၤပမ့ၢ်မၤစၢၤတၢ် တၢ်ဘှံးပသးတဘျီ ပလီၤတီၤဘၣ်ပသး. ဘၣ်ဆၣ်တနံၤညါအံၤ အဝဲအၢၣ်လီၤတၢ်ဒီးပှၤလၢယမၤစၢၤဘၣ်ယဖိသ့ၣ်တဖၣ်အဃိန့ၣ် တၢ်တဘှံးယသးဘၣ်. မးသဲ 11:28 အၢၣ်လီၤတၢ်ဒီးပဝဲသ့ၣ်တဖၣ်ကိးဂၤဒဲးဒ်လဲၣ်. ပှၤလၢအဝံတၢ်ယိာ်တၢ်ဃၢခဲလၢာ် စီၤတနံၤညါအံၤ တၢ်ဝံတၢ်ယိာ်ဃၢခဲလၢာ်လၢ အိၣ်ဒီးပှၤအံၤန့ၣ် ကစၢ်ယွၤတဲဒၣ် ပာ်ထီၣ်လၢယလိၤ, ပာ်ထီၣ်လၢယလိၤ. အအံၤမ့ၢ်ဝဲဒၣ်အတၢ်အၢၣ်လီၤလီၤတံၢ်လီၤဆဲးလၢပဝဲသ့ၣ်တဖၣ်ပဂီၢ်လီၤ. အဃိန့ၣ် တနံၤအံၤဖဲပှၤကညီမၤစၢၤပှၤတသ့န့ၣ် လံာ်စီဆှံလၢသးအိၣ်ဟ့ၣ်ခီဟ့ၣ်နီၤ မ့ၢ်ဒၣ်လံာ်စီဆှံတဆၢလၢပနၢ်ဟူအီၤထီဘိတထံၣ်ဃီ, ဘၣ်ဆၣ်မ့ၢ်လံာ်စီဆှံတဆၢလၢ တနံၤညါအံၤပဘၣ်မၤထွဲအီၤအဂီၢ်လိၣ်ဝဲဒၣ်အဃိ, ပဝဲသ့ၣ်တဖၣ်ပကမၤလိသကိး ပကထံၣ်ဘၣ်ဒၣ်ဖဲလံာ်လူၤကၣ်အဆၢဖးဒိၣ် 8 ပိာ်မုၣ်ဆါသုး 12 နံၣ်, ပမ့ၢ်ကွၢ်က့ၤဝဲဒၣ် အဝဲအ history န့ၣ် အဝဲအဝၤပာ်တ့ၢ်အီၤ, အဝၤန့ၣ်သ့သးလီၤအဖိလီၤ. ဘၣ်ဆၣ်ပှၤအံၤန့ၣ် အဖိအိၣ်တသ့, မ့ၢ်လၢတၢ် အသွံၣ်တၢ်ဆါအိၣ်အဃိန့ၣ် နဖိအိၣ်တသ့, အဝၤန့ၣ် တပာ်တ့ၢ်အီၤဒ်န့ၣ်ယိယိ, ပာ်တ့ၢ်အီၤဒီးတၢ်ထူးတၢ်တီၤ, ပာ်တ့ၢ်အီၤဒီးတၢ်မနုၤလဲၣ် ကျိၣ်စ့အိၣ်လၢလၢလီၢ်လီၢ်ဒီးအဝဲဒၣ်ဟံးဝဲဒၣ်အမါအသီ, အဝဲသ့ၣ်စိၤဆၢကတီၢ်န့ၣ်ဟံးသ့န့ၣ် စီၤမ့ၢ်မ့ၢ်ပစိၤဆၢကတီၢ်က့ၤဒ် ဟံးတသ့, အဂ့ၢ်ဒ်လဲၣ်, တၢ်လၢ တၢ်တ့တၢ်ဖျီန့ၣ် ကစၢ်ယွၤဟ့ၣ်ဒၣ် စီၤအၤဒၣ်လၢနီၢ်အံၤအူတဂၤလီၤ. အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, အဝဲသ့ၣ် ပထံၣ်ဘၣ်ဝဲဒၣ်လၢ အဝၤပာ်တ့ၢ်အီၤ, ဒီးအဝဲဒၣ်န့ၣ် ဒ်မ့ၢ်ပှၤထူးပှၤတီၤမုၣ်တဂၤအသိးန့ၣ် တၢ်ဆါလၢအဘၣ်အီၤန့ၣ် တကူစါဝဲတမ့ၢ်ဘၣ် ကူစါဝဲဘၣ်ဆၣ် ဖဲမ့မ့ၢ်ကွၢ်လံာ်စီဆှံတၢ်ကတိၤ, အဃိတၢ်လၢလံာ်စီဆှံန့ၣ် တနံၤညါအံၤမ့ၢ်တၢ်တခါလၢ သိၣ်လိပှၤကၢ်နးတဲဒၣ်လဲၣ် ပိာ်မုၣ်လၢအဆါသွံၣ်လီၤ 12 နံၣ်လၢအဟ့ၣ်လီၤကွံာ်အတၢ်ခဲလၢာ်လၢကသံၣ်သရၣ်, ဒီးအဝဲသ့ၣ်မၤဘျါက့ၤအီၤတသ့ဘၣ်နီတဂၤဘၣ်. ရှဲမၤရှဲ, မတၤမး မၤဘျါက့ၤအီၤတသ့ဘၣ်. အဃိန့ၣ် ဘၣ်မၤတၢ်မနုၤလဲၣ်, တုၤမတၤမးမၤဘျါက့ၤနၤတသ့ဘျီ ကိးဂၤခဲမုၢ်ဆ့ၣ်, မ့တမ့ၢ်ခဲတဆ့ၣ်, ယကသံ အဂီၢ်အဝဲဒၣ်ခီဝဲဒၣ်လၢကသံအဂီၢ်လီၤ. တၢ်ဆါန့ၣ်လီၢ် နသွံၣ်လီၢ်နအါန့ၢ် စရီအဝဲဒၣ် တမံၤတဲဝဲဒၣ် ကဲထီၣ်ဘၣ်အပိာ်မုၣ်ဒၣ်က့ ဘၣ်အိၣ်ဒၣ်လီၤလၢ လီၢ်မံခိၣ်, ကူစါအသးဒီးအကသံၣ်သရၣ်လၢာ်လံ, ကူစါအသးဒီးအကျိၣ်စ့လၢာ်လံ, ဘျါက့ၤတန့ၢ်ဘၣ်. အဃိပဝဲတနီၤနီၤ မ့ၢ်ပအိၣ်ဝဲဒၣ်လၢဆၢကတီၢ်ဒ်န့ၣ်ဧါ. ပထီၣ်လံာ်စီဆှံကၠိအခါ ပမိၢ်သရၣ်မုၣ်ဝဲဒၣ်တဂၤ, အဝဲဒၣ်ဟဲဟ့ၣ်ခီဟ့ၣ်နီၤကစၢ်ကလုၢ်ကထါဖဲအံၤလီၤ. ဖဲန့ၣ်အခါန့ၣ် ပမိၢ်သရၣ်မုၣ်တဂၤအံၤန့ၣ် အဝဲဒၣ်ဘၣ် cancer, breast cancer တုၤဒၣ်လဲာ် လၢပှၤသးဒိၣ်အီၤခဲလၢာ်ခဲဆ့ တအိၣ်ကသံၣ်နီတခွး, တဲဒၣ်ကစၢ်ယွၤပာ်မူယၤ အသးမ့ၢ်အိၣ်န့ၣ် ယအိၣ်ဒၣ်ထံလီၤ, ဒီးအိၣ်ဒၣ်သ့ၣ်ဂံၢ်ဝးစဲလီၤ. ပှၤခိၣ်ပှၤနၢ်သ့ၣ်တဖၣ်သးဒိၣ်အီၤလၢတၢ်ဂ့ၢ်အါမံၤလီၤ. ဒီးလီၤကမၢကမၣ် ကၠိဖိသ့ၣ်တဖၣ်လဲၤဘါယွၤ တၢ်သိၣ်လိဘၣ်ပှၤန့ၣ် လဲၤဘါယွၤဆိၣ်ဂ့ၤဘၣ်ပမိၢ်အံၤ ဒ်သိးကစၢ်ယွၤကမၤဘျါက့ၤအီၤ, ပဘါယွၤမ့ၢ်ဂ့ၤဘျါက့ၤ ခီဒံခီဒံခီဒံ ယကဆိၣ်ဂ့ၤပျၢ်က့ၤတၢ်, ဆိၣ်ဂ့ၤပျၢ်က့ၤတၢ်လီၤ ဖဲခံလီၤပသဲ, ဖဲဘါန့ၣ်ပမိၢ်ဒၣ်ဝဲဆိၣ်ဂ့ၤပှၤက့ၤတၢ်. စ့န့ၣ် လၢခံန့ၣ် အပူၤလီၢ်သ့ၣ်တဖၣ်နၢဆံလံ, အခီပညီန့ၣ်အိၣ်ဒၣ် last stage အိၣ်ဒၣ်လၢလီၢ်ခံကတၢၢ်အဆီလီၤ. ပှၤလဲၤပာ်အီၤလၢ KBC တၢ်ဆါဟံၣ်အဖီခိၣ် ပှၤပာ်လီၤလီၤဆီဆီ မုၢ်လၢပမိၢ်သရၣ်မုၣ်တဂၤအဃိန့ၣ် မးမးယၤယၤ လၢသ့ၣ်နီၣ်ထီၣ်က့ၤပသးန့ၣ် ပာ်လၢကၠိဖိတၢ်ဒုၣ်တၢ်အီၣ်အနံၤ, ပှၤကၠိဖိခဲလၢာ် BTh ဖဲန့ၣ်အခါ MDiv အီၣ်သီသီဘၣ်, MDiv, BTh, LTh, BTS ကယဲၢ်မ့ၢ်ကၠိဖိသ့ၣ်တဖၣ်ပာ်ဖှိၣ်သးဒုၣ်တၢ်အီၣ် ဒီးဘၣ်ဘါထုကဖၣ် သ့ၣ်နီၣ်ဘၣ်ပမိၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ခမစ့ ကသံၣ်သရၣ်ကဘၣ်ကွဲအီၤန့ၣ်လီၤ. ကသံၣ်သရၣ်လၢကကွဲအီၤဒၣ်လဲာ်န့ၣ် ပနၢ်ပၢၢ်လၢတဲဒၣ်အိၣ်ဒၣ် ကကွဲးကွၢ်ဝဲဒၣ်မ့ၢ်မၤအီၤအသးဒ်လဲၣ် တၢ်နၢအံၤန့ၣ်, ဆိဒီး ပှၤဘါထုကဖၣ်ဒီးလီၢ်ခံတနံၤပှၤကွဲး မတၤမၤတဆိကမိၣ်နီတဂၤ, ပထံၣ်ဘၣ်ဒၣ်ကသံၣ်သရၣ်လၢအကွဲးအီၤန့ၣ်တဲဒၣ် ကွဲးတဘျီဃီန့ၣ် တၢ်လၢအိၣ်လၢအပူၤဒီးအဂံၢ်သ့ၣ်တဖၣ်ခဲလၢာ်ခဲဆ့န့ၣ် အဖျါဒီးအဝဲဒၣ်ထုးဒီးတၢ်ခဲလၢာ်ခဲဆ့ တုၤလၢက့ၤပမိၢ်အိၣ်ဒံး သိလိဒံးဒၣ်ဒံး ဘီၣ်ဘီၣ်သိသိလိ, အဃိန့ၣ်တဲဒၣ် သုထံၣ်ယၤ အအံၤမ့ၢ်ဝဲဒၣ် တၢ်တခါလၢကစၢ်ယွၤ အလၤကပီၤကအိၣ်ဖျါထီၣ်လီၤ. အဃိမဟါကတနံၤယကွၢ် ပှၤအါဂၤဒ်ကကွၢ်စ့ၢ်ကီးလီၤ. နအိၣ်ဒီး Facebook က့ၤအိၣ်ဒၣ်ထဲဝဲအဂ့ၢ်လီၤ. အိၣ်ဒၣ် Joshua Fan ပှၤဘါထုကဖၣ်, ပှၤဘါထုကဖၣ်. အဃိသတးအခံန့ၣ် ယမၤန့ၢ်တၢ်မၤလိတခါ ပကဘၣ်ကျဲးစၢးတုၤလၢပတုၤလၢတၢ်ဖီခိၣ်ဘၣ်. ပှၤဘါထုကဖၣ်လၢနဂီၢ်ကွၢ်ဒဲးလီၤ. ယကွၢ်အဃိယက့ၤလၢလၢၢ်ဒိၣ်ခါ ယသ့ၣ်နီၣ်ဒ်ပတံၤတၢ်ဖိသးပှၢ်တဂၤ ယတဲယဟဲက့ၤလၢကျဲးစၢးကရၢအမုၢ်နံၤ, အမါက့ၤယကဆှၢတၢ်ဘါ ဟဲဘါယွၤယွၤ, အိၣ်သရၣ်ဖိနဲနဲက့ၤလီၤ ထီဘိထီဘိတလိၣ်ဧါ, တၢ်လၢအောင်လပွဲန့ၣ်ဟဲဒၣ်တဘျီတခီၣ်လီၤ. အိၣ်ဘါထုကဖၣ်လၢမုၢ်ဆါခီဒီး ကစၢ်ယွၤဧၢ ဆိၣ်ဂ့ၤဘၣ်အောင်လ မလ့ နကဆှၢတၢ်ဘါတဘါထုကဖၣ်လၢနဂီၢ် ဘါထုကဖၣ်လၢအောင်လအဂီၢ်. အဃိန့ၣ်မဟါကတနံၤထံၣ်ပှၤဘါထုကဖၣ်ခဲလၢာ် စီၤတၢ်လၢကစၢ်ယွၤမၤဝဲဒၣ် ပထံၣ်ဘၣ်လၢတၢ်မနုၤလဲၣ် တထိဘၣ်နီတဘီဘၣ်ဒီးလၢ second ပိုင်းအပူၤန့ၣ် အဝဲဒၣ်ကဲထီၣ် champion သ့န့ၣ်လီၤ. စီၤယသ့ၣ်နီၣ်လၢစီၤဒၤဝံးဒီးစီၤကၤလံယၤလီၤ. မ့ၢ်တၢ်တခါလၢတနံၤညါအံၤ ပှၤကညီမၤတသ့ ပှၤကညီဆိကမိၣ်ဘၣ်ယိၣ်သူၣ်ကိၢ်သးဂီၤ တနံၤညါအံၤတသ့လၢၤဘၣ် လၢပှၤကညီအမဲာ်ညါအဂီၢ် တနံၤညါအံၤကစၢ်ယွၤအၢၣ်လီၤတၢ်ဒီးနၤ နနၢ်ဟူယၤ အံၤမၤနူၤအ့လး လၢအမ့ၢ်ကစၢ်ယွၤ လၢတဟးဖးလၢၤဒီးနၤနီတဘျီဘၣ် ဟဲဆံန့ၣ် ဟီၣ်ခိၣ်ဖိအက့ၢ်အဂီၤ လၢပဝဲသ့ၣ်တဖၣ် အဃိန့ၣ်တၢ်လၢကစၢ်ယွၤအတၢ်အိၣ်ဒီးပှၤန့ၣ် တဂၤတဂၤတဒ်သိး ဒ်သိးယဲယအိၣ်လၢထံဖီလာ် 18 ပ့ၢ်အခါန့ၣ် ကသံလီၤ. သ့ၣ်ညါ မတၤမးတထံၣ် မတၤမးမၤစၢၤသ့ ကစၢ်လၢမၤစၢၤလိာ်သးတသ့ နးန့ၣ်န့ၣ် တနံၤညါအံၤတၢ်လၢယမၤလိန့ၣ်န့ၣ် ပှၤကညီမၤစၢၤနၤတသ့အိၣ် နကစၢ်နမၤစၢၤလိာ်သးတသ့ဆၢကတီၢ်န့ၣ် ယမၤနူၤအ့လး မၤတၢ်မနုၤမးတသ့ သူတသ့သးတသ့ အိၣ်လၢထံဖီလာ် စိာ်ဒီးမဲာ်တန့ၢ်ဒီး နးကတနွံသးတသ့လီၤ. ဘၣ်ဆၣ် ကစၢ်ယွၤလၢ နၢ်ဟူယတၢ်ထုကဖၣ်, ကစၢ်ယွၤလၢနၢ်ဟူပှၤခဲလၢာ်တၢ်ထုကဖၣ် ယတဲအီၤကစၢ်ဧၢ, ယတအဲၣ်ဒိးသံဒံးဘၣ်န့ၣ် ကတိၤတၢ်ဒီးယၤရှဲရှဲဖိ, အန့ၣ်ပှၤကိးလၢယမၤနူၤအ့လး တမ့ၢ်ကစၢ်ယွၤလၢကတိၤတၢ်တသ့, ကစၢ်လၢကတိၤတၢ်ဒီးပှၤသနၢၣ်ခဲလၢာ်, ဖိခွါလဲၤဆူမဲာ်ညါ ယၤဒီးမးယတဲအီၤဒ် ယစိာ်ဒီးယမဲာ်တသ့ဘၣ်, ယဘၣ်လဲၤပျဲၢ်ယတသ့ၣ်ညါဘၣ်. ဘၣ်ဆၣ်တၢ်လၢကစၢ်ယွၤန့ၣ် မ့ၢ်ကစၢ်ယွၤတဂၤလၢ အဝဲပၢတၢ်ခဲလၢာ် အိၣ်လၢတၢ်ခဲလၢာ်အပူၤ တုၤဒၣ်လဲာ်အိၣ်လၢပသွံၣ်ပထံ, ဒီးသ့ၣ်ညါ, ပှၤကိးဂၤဒဲးအတၢ်မံမီၢ် ယဲသုတဲမနၤကသုမံမီၢ်တၢ်ဘျီ ယတသ့ၣ်ညါဘၣ်. ဘၣ်ဆၣ်ကစၢ်ယွၤသ့ၣ်ညါဝဲအဃိန့ၣ် ယံၤမၤနူၤအ့လး လၢဟဲလီၤဝဲဒၣ် တဟးဖးဒီးပှၤနီတဘျီလၢၤဘၣ်. တနံၤညါအံၤန့ၣ် အၢၣ်လီၤတၢ်ဒီးနၤ, မ့ၢ်ပှၤကညီမၤစၢၤနၤတသ့လၢၤ. ယမ့ၢ်ယံၤမၤနူၤအ့လးလၢနဂီၢ်န့ၣ်လီၤ. တၢ်ဂ့ၢ်ခံထံၣ်တထံၣ်, ဖဲပှၤအဲၣ်နၤတအိၣ်လၢၤ, ယွၤအိၣ်ဒီးတၢ်အၢၣ်လီၤ ယံၤမၤနူၤအ့လးလီၤ. ယံးရမံယၤ 31 အဆၢဖိ 3 န့ၣ် ဖဲပကထံၣ်ဘၣ်ဝဲဒၣ် ကစၢ်ယွၤအတၢ်အၢၣ်လီၤလၢအမၤကျၢၤပသးအဃိန့ၣ် တနံၤညါအံၤ, ပှၤတနီၤနီၤဖဲ အပှၤလၢအဲၣ်အီၤပာ်တ့ၢ်အီၤန့ၣ် အဝဲသ့ၣ်တဖၣ် ဘၣ်တူၢ်ဘၣ်ကီတၢ်. ဘၣ်ဆၣ်လံာ်စီဆှံတတီၤ ယံးရမံယၤ 31 အဆၢဖိ 3 န့ၣ်တဲလဲၣ်, ယွၤလီၣ်ဖျါထီၣ်အသးလၢယမဲာ်ညါလၢအယံၤ, ဒီးစံးဝဲဒၣ် ယအဲၣ်တ့ၢ်နၤ, တမ့ၢ်ယကအဲၣ်နၤဘၣ်, တမ့ၢ်ယအဲၣ်နၤလံဘၣ်, ယအဲၣ်တ့ၢ်နၤလၢတၢ်အဲၣ်အဆူအယိာ်လီၤ. မၤသးဒ်န့ၣ်ဒီး ယမိၢ်နၤလၢတၢ်ဘျုးတၢ်ဖှိၣ်လီၤ. နအဲၣ်ကစၢ်ယွၤအဃိနတဖှီၣ် လၢအဝဲဒၣ်မိၢ်နၤ လၢအတၢ်ဘျုးတၢ်ဖှိၣ်အဖီလာ်န့ၣ်လီၤ. အဃိန့ၣ် တနံၤညါအံၤ ပတဖှီၣ်လၢတၢ်အဲၣ်, အဂ့ၢ်ဒ်လဲၣ်, ပှၤအဲၣ်ပှၤ အဲၣ်ဆိပှၤအိၣ်ဝဲဒၣ်တဂၤန့ၣ်လီၤ. ပမ့ၢ်ကွၢ်ကဒီးဖဲ 1 ယွၤအဆၢဒိၣ် 4, 1 ယွၤအဆၢဒိၣ် 4 ဆၢဖိ 19 န့ၣ်, ဖဲယွၤအကလုၢ်ကထါ အၢၣ်လီၤတၢ်ဒီးပဝဲသ့ၣ်တဖၣ်ဒ်လဲၣ်န့ၣ် ပကထံၣ်ဘၣ်ဒၣ်ယွၤအတၢ်အၢၣ်လီၤ. တနံၤညါအံၤ ဟီၣ်ခိၣ်တၢ်အၢၣ်လီၤဒ်ဆီတလဲသ့နၤဧၢ, ဟီၣ်ခိၣ်တၢ်အၢၣ်လီၤဆီတလဲသ့, မ့မ့ၢ်ယွၤအတၢ်အၢၣ်လီၤတခါဒုး တနံၤညါအံၤတဆီတလဲဘၣ်. 1 ယွၤအဆၢဒိၣ် 4 အဆၢဖိ 19 န့ၣ် တဲဝဲဒၣ်ဒ်လဲၣ်, 4 ဆၢဖိ 19 န့ၣ် တဲဝဲဒၣ်ဒ်အံၤ, ပတၢ်အဲၣ်, ပထံၣ်ဘၣ်လၢ ပအဲၣ်တၢ်ကွံတၢ်လီၤ. အဂ့ၢ်ဒ်အံၤ, အဝဲဒၣ်အဲၣ်ဆိပှၤလီၤ. အဝဲဒၣ်အဲၣ်ဆိပှၤလီၤ. အဃိန့ၣ် တနံၤအံၤကလီၤဝါလံာ်စီဆှံန့ၣ်, ပမ့ၢ်ကွၢ်ဖဲလံာ်သးသယုၢ်တၢ်အပူၤန့ၣ် အဝဲဒၣ်သူဝဲဒၣ်ဒ်လဲၣ်, His mercy never come to an end. အဝဲဒၣ်အတၢ်သူၣ်အိၣ်သးအိၣ်ပှၤန့ၣ် အကတၢၢ်တအိၣ်နီတဘျီဘၣ်, အဝဲစးထီၣ်ဆိ, ဒီးအကတၢၢ်တအိၣ်ဘၣ်. အအံၤမ့ၢ်ဝဲဒၣ် ပဝဲသ့ၣ်တဖၣ် လၢပတဲဒၣ်ပှၤအဲၣ်ပှၤတအိၣ်ဘၣ်, ပှၤတအဲၣ်ပှၤဘၣ်, တနံၤအံၤပှၤလၢအပျၢၢ်ဘၣ်ဒၣ်လၢ loneliness သ့ၣ်တဖၣ်, တနံၤညါအံၤ ကစၢ်ယွၤအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲးလၢအမ့ၢ်ဝဲဒၣ် ယံၤမၤနူၤအ့လးလီၤ. လၢကလၤသူကီၢ် ကလံၤထံး လၢ မြောက်ပိုင်း ဆိုတော့ ကလၤသူကီၢ် ကီၢ် India အပူၤလၢ မြောက်ပိုင်း န့ၣ် သဝီအိၣ်ဝဲဒၣ်လၢ Kerala, သဝီအိၣ်ဝဲဒၣ်တဖျၢၣ်, သဝီတဖျၢၣ်န့ၣ် အဝဲ location န့ၣ် အိၣ်သူၣ်လီၤသးလၢကစၢၢ်ခီၣ်ထံးဖိဒီး ပှၤဖီၣ်န့ၢ်ဝဲဒၣ်လၢၢ်ကစၢၢ် ခီပညီကျဲတခါအံၤန့ၣ် ပှၤဖီၣ်ဝဲဒၣ်လၢလၢၢ် လၢကစၢၢ်တခါအံၤန့ၣ် ပှၤဖီၣ်ဝဲဒၣ်ကျဲတဘိန့ၣ် လၢလၢၢ်ကျဲဒ်ပသ့ၣ်ညါလီၤ. အံၤ တကးဒံးဘၣ် ကျဲတဂ့ၤဘၣ် ဆိုတော့ ပှၤလၢအဘၣ်လဲၤခီဝဲဒၣ် ကစၢၢ်ကျဲတခါန့ၣ် မီကါချ့ချ့တသ့ ဒီးလီၤဆီဒၣ်တၢ်ကါတကျၢၤထီဘိလီၤ. ဒီးပှၤသဝီဖိသ့ၣ်တဖၣ်အံၤန့ၣ် အဝဲသ့ၣ်အိၣ်တၢ်လီၢ်ဖဲန့ၣ်န့ၣ် တၢ်သူၣ်အီၣ်ဖျးအီၣ်တဂ့ၤ ဆိုတော့ အဝဲသ့ၣ်တဖၣ်န့ၣ် မၤအီၣ်အတၢ်အိၣ်မူလၢတၢ်မနုၤလဲၣ်န့ၣ် ပထံၣ်ဘၣ်ဝဲဒၣ် ခီဝဲဒၣ် အိၣ်ဝဲဒၣ်လၢတၢ်လီၢ်ဖဲန့ၣ်န့ၣ် ဒီးတၢ်လၢအဝဲသ့ၣ်မၤညီနုၢ်ဒ်မ့ၢ်ဒၣ်တၢ်မနုၤလဲၣ်, ဖဲသိလ့ၣ်လဲၤတၢ် ကယီကယီကယီန့ၣ် အဝဲသ့ၣ် တဂၤတဂၤဒီး လဲၤဟံးခူသူၣ်ဝဲဒၣ် ပှၤတၢ်ဖိတၢ်လံၤ လၢသိလ့ၣ်အလီၢ်ခံဒီးလုၢ်အီၣ်ဒၣ်အသးသမူဒ်လီၤ. တနံၤန့ၣ် သိလ့ၣ်ဟဲလီၤတကျၢၤတခိၣ် လၢအမ့ၢ်ဒၣ် စံၣ်သိၣ်ပူအသိလ့ၣ်န့ၣ် ဒီးအဝဲသ့ၣ်တဖၣ်ဖဲ ပှၤလဲၤတၢၣ်ဒီးပှၤကါသမါ ဒီးပှၤလၢပီၢ်ကါအခံသ့ၣ်တဖၣ်န့ၣ် အဝဲသ့ၣ် တၢ်တဘျီန့ၣ်တၢ်အဆင်ပြေလၢအဝဲသ့ၣ်ဂီၤဖးဒိၣ်, စံၣ်သိၣ်ပူသ့ၣ်တဖၣ်အိၣ်ဖးယိာ်အီၣ်ဘၣ်ဖးအံၤက့ စးထီၣ်ဖဲန့ၣ်န့ၣ် အဝဲသ့ၣ်အတၢ်အိၣ်မူန့ၣ်ဘၣ်မနုၤလဲၣ်, တၢ်ကတိၤလၢပယီၤတၢ်ကတိၤအိၣ်ဝဲဒၣ်တခါ, ပထံၣ်ဘၣ်လၢပယီၤတၢ်ကတိၤအိၣ်ဝဲဒၣ်တခါလၢတဲဒၣ် ရေနဲ့နီးရင် ရေကိုမီစား, ရေနဲ့နီးရင် ရေကိုမီစား, တောင်နဲ့နီးရင် တောင်ကိုစား, တောင်ကိုမီစား. ဆိုတော့န့ၣ် ပထံၣ်ဘၣ်လၢအဝဲသ့ၣ်တၢ်မနုၤလဲၣ်, အဝဲသ့ၣ်တၢ်အိၣ်မူန့ၣ် အိၣ်ဒၣ် လူအီၣ်ပှၤတၢ်, ဟံးခူသူၣ်အီၣ်ပှၤတၢ်, ဒီးတုၤဒၣ်လဲာ်လၢ ပဒိၣ်ပပှၢ်သ့ၣ်တဖၣ်ထံၣ်ဒီးဒၣ်တၢ်သိၣ်တၢ်သီ, လၢခံလၢလာ်န့ၣ် ပှၤလၢအဂုၤအီၣ်တၢ် လၢ တၢ်လဲၤကျဲဖဲန့ၣ် ကဘၣ်တၢ်စံၣ်ညီၣ်ဆါဆါလီၤ. အဝဲသ့ၣ်တကိး ဘၣ်မနုၤလဲၣ်, နအီၣ်ဘၣ်သက်သာန့ၣ် အေးဆေးဆေးလီၤ. အဂ့ၢ်ဒ်လဲၣ်, အဝဲသ့ၣ် အတၢ်အိၣ်မူန့ၣ် အဆင်ပြေန့ၢ်အီၤလၢကျဲတဘိအံၤန့ၣ်လီၤ. ဖဲတၢ်ဂိၢ်တၢ်ခုၣ်တနံၤန့ၣ် ပှၤတဂၤနဲၣ်ဝဲဒၣ်သိလ့ၣ်, ဒီးလဲၤဖၠးဝဲဒၣ်တၢ်လီၢ်တခါအံၤန့ၣ်, ပထံၣ်ဘၣ်လၢတၢ်မနုၤမၤအသးလဲၣ်န့ၣ်, ဘှ့ၣ်လီၤဃီဝဲလဲၤတသ့လၢၤ. ဘှ့ၣ်လီၤဃီလဲၤတသ့လီၤန့ၣ် ပာ်ကတီၤကါလၢကစၢၢ်တခါအံၤ ကဆူလီၤန့ၣ် တၢ်ကစၢၢ်အီၤန့ၣ် မတၤမးတထံၣ်နၤန့ၣ် နဟဲထီၣ်လံ နဟဲထီၣ်လံ ပှၤဟံးအတၢ်ဘူၣ်တတီၤဝဲ အဝဲဖဲဖုးသ့ၣ်နီၣ်ဒီးန့ၣ် တၢ်ဘူၣ်တအိၣ်လၢၤ နီတဘူၣ်လၢၤကါဖီခိၣ်. ဖဲလီၤပှၤမီသိလ့ၣ်တဂၤအံၤန့ၣ် အဝဲဒၣ်လဲၤနုာ်ဝဲဒၣ်လၢသဝီပူၤလီၤ ဃ့က့ၤဝဲဒၣ် ဝံသးစူၤ ဟ့ၣ်က့ၤတၢ်ဘူၣ်သ့ၣ်တဖၣ်. ဖဲန့ၣ်ဘျီသဝီဖိလၢအဝဲသ့ၣ်နကိၣ်တဂၤဃူန့ၣ်, ဃူလၢတၢ်ဂ့ၤတမ့ၢ်ဘၣ်, ဃူလၢအိၣ်ဘံၣ်အိၣ်ဘၢလိာ်သး, အါပတသ့ၣ်ညါဘၣ် မ့ၢ်နလဲၤထီၣ်ကွၢ်လၢပဟံၣ်မး, တဂၤတဂၤန့ၣ် အဝဲသ့ၣ်မၤဘံၣ်မၤဘၢလိာ်သးဃုတဘၣ်ဘၣ်. ဖဲန့ၣ်ပှၤတဂၤဃ့ကညးတမ့ၢ်ဘၣ်, ဟဲက့ၤဟ့ၣ်က့ၤယၤ တၢ်အဘူၣ်ဖိလၢယဟဲတီၢ်န့ၣ် မ့ၢ်ဝဲဒၣ် phosphate အဘူၣ်ဖိသ့ၣ်တဖၣ် လၢပှၤမၤကဆှီဝဲဒၣ်ထးအဃံၢ်, ပှၤမၤကဆှီဝဲဒၣ်တၢ်ဘၣ်အၢဘၣ်သီသ့ၣ်တဖၣ်လၢအိၣ်ဒီး ပမၤဆှီကီး အဃိန့ၣ်အစံၣ်ပာ်, ဟဲက့ၤယၤ ပှၤနံၤဘၣ်, ပတဟံးဘၣ်, အဂ့ၢ်ဒ်လဲၣ်, ပဝဲသ့ၣ်တဖၣ် ပမၤအီၣ်ဒၣ်တၢ်ယိယိသးသးလီၤ. ဒီးအဝဲဒၣ် မ့ၢ်က့ၤဃ့ၢ်ကဲဝဲဒၣ် ဃ့ၢ်တဲဝဲဒၣ်ယဲၢ်, ဘၣ်ယွၤထဲပှၤတဂၤအံၤ ဖဲအဝဲသ့ၣ်က့ၤခါန့ၣ် ပှၤတဖုမ့ၢ်အီၣ်ဘၣ်မး ကသံလၢာ်လီၤ. ဖဲန့ၣ်န့ၣ် အဝဲဒၣ် ကိးထံၣ်ဝဲဆီဖိတဘ့ၣ်လီၤ ဟံးထီၣ်ဝဲဒၣ်တၢ်အကမူၣ်ဖိတခါဒီး ဖှံလီၤဝဲဒၣ်ဆီအမဲာ်ညါ အအံၤကွၢ်လံ, ဆီတဘ့ၣ်အီၣ်မးကိသံလီၤ. အဃိသတးယတဲသု ဟ့ၣ်က့ၤယၤန့ၣ်တမ့ၢ် လၢယသးလီယတၢ်ဘၣ်, ယဘၣ်ယိၣ်လၢသုကအီၣ်ဘၣ်တၢ်အစံၣ်လၢအမ့ၢ်ဒၣ် phosphate တခါအံၤ, အဃိန့ၣ် ပှၤသဝီဖိသ့ၣ် ကီၢ်ဒုးဖုးဘၣ်သးဆီသံစ့ၢ်ဒီး, ဖဲန့ၣ်န့ၣ် အဝဲဒၣ်တဲဝဲဒ်လဲၣ်မးတန့ၢ် ပတဟံးဘၣ်. လၢခံပှၤတဂၤအံၤလၢမဲာ်ထံမဲာ်နိချံးလီၤဝဲဒၣ်အခီ ယဃ့သုဝံသးစူၤလီၤ. ယဃ့က့ၤသုတၢ်အဘူၣ်န့ၣ် တမ့ၢ်လၢယသးလီယတၢ်ဘူၣ်ဘၣ်, ယဘၣ်ယိၣ်လၢသုကသံ. ဖဲန့ၣ်ပှၤတဂၤအံၤနီၤ ပှၤတဂၤအံၤပဟံးတၢ် ကြၢးသးဒိၣ်ပှၤ, ပဟံးတၢ်န့ၣ် ကြၢးပာ်ဒံးပာ်ကမၣ်ပှၤ လၢပဟံးတၢ်ကြၢးတၢၣ်ပှၤလၢယဲၢ်, ဘၣ်ဆၣ်အဝဲဒၣ်ချံးလီၤခီလၢမဲာ်ထံမဲာ်နိဒီး ဃ့က့ၤပှၤသညိးသပှၢ်အဃိန့ၣ် အဝဲသ့ၣ်န့ၣ် တဂၤတဂၤယဲၢ်သိၣ်အီၤတန့ၢ် သးသိၣ်တၢ်သီသိၣ်အီၤတန့ၢ် မတၤမးသိၣ်အီၤန့ၣ် လၢခံပှၤလဲၤက့ၤတၢ်လီၢ်တခါန့ၣ်တဘူၣ်န့ၣ် ပှၤတဂၤအံၤချံးလီၤခီဒီး ဃ့ကညးက့ၤအီၤ, ဟ့ၣ်က့ၤယၤ, သုမ့ၢ်တဟ့ၣ်ယၤဒီး သုကသံလၢာ်လီၤ. ဖဲန့ၣ်အဝဲသ့ၣ်ထံၣ်လီၤက့ၤသး အံၤ ပဝဲသ့ၣ်တဖၣ် ပမၢၢ်စဲဃဲလီၤ. ပကသံအီၤ ပပာ်ဖှိၣ်ဃာ်ပတၢ်အဃိန့ၣ် အဝဲဒၣ်က့ၤပာ်ထီၣ်က့ၤလၢကါဖီခိၣ်ဒီးကါပှဲၤ. အဃိန့ၣ် တနံၤညါအံၤကစၢ်ခရံာ် အဝဲဒၣ်ဟဲလီၤဝဲဒၣ်လၢအဟီၣ်ခိၣ်န့ၣ် တဟဲစိာ်စုကဝဲၤဘၣ်. အဝဲဒၣ်ဟဲလီၤလၢတၢ်ဆီၣ်လီၤအသးမး တၢ်ဆီၣ်လီၤသးခါဒ်န့ၣ်, တၢ်လၢတၢ်အဖုၣ်ကတၢၢ်န့ၣ် အိၣ်ဒၣ်နွါတဲကူလီၤ. ယိၤၡူဖိမ့ၢ်အိၣ်လၢတၢ်ပူၤ ကစၢ်ခရံာ်ကဟဲအိၣ်လၢတၢ်ပူၤဒံး. ဘၣ်မနုၤလဲၣ် စီၤမၤကပမၤလိဝဲဒၣ် စီၤယိၤဘးအဂ့ၢ်န့ၣ် စီၤယိၤဘးန့ၣ်တဲဝဲဒၣ်ဒ်လဲၣ်, ခီဖျိလၢတၢ်ဝ့သံသိ, ပမ့ၢ်ကွၢ်လၢကလီၤအလံာ်စီဆှံလီၤပျံၤထီၣ်ဘၣ်, တၢ်ဝ့အမၤတမ့ၢ်တၢ်ဝ့ဃ့, တၢ်ဝ့သံသိ, အဝဲဘၣ်နၤန့ၣ် ပြူၣ်ထီၣ်တ group တ group တ group န့ၣ် တုၤဒၣ်လဲာ်အထံထီၣ်, အထံထီၣ်ဝဲဒၣ်တုၤဒၣ်လဲာ်တၢ်မနုၤလဲၣ်, အဝဲန့ၣ် နဝၢ်နသးတသ့, တၢ်လၢအမၤမုာ်ဝဲဒၣ် အဝဲန့ၣ်အိၣ်ဒၣ်ဘၣ်လဲၤလံာ်လူသးလၢဖးဆါကျါလီၤ. ဘၣ်လဲၤလံာ်လူသးလၢဖးဆါကျါအဃိန့ၣ် ပထံၣ်ဘၣ်လၢစီၤယိၤဘးဘၣ်ဝးသးလၢ တမ့ၢ်ဘၣ်ဝးသးလၢသပၢၤခီဘၣ်, နတၢ်ပူၤလီၢ်နဝးမးတဘူၣ်ဒီး နကလဲၤဝးသပၢၤခီကသ့ဧါ. အဲၣ်ဒိးပာ်ဖျါထီၣ်တၢ်မနုၤလဲၣ် လၢတၢ်ဆီၣ်လီၤသး အဃိသတး ပထံၣ်ဘၣ်စီၤဒၤဝံးဖဲအဝဲဒၣ်မၤကမၣ်တၢ်န့ၣ် ဖှံသးလၢဖးဆါ ခီပညီန့ၣ် အဝဲဒၣ်တၢ်လၢစီၤယိၤဘးန့ၣ် တမ့ၢ်လၢကဲဒိၣ်အခါမး အဝဲဒၣ်မၤန့ၢ်အဖိတၢ်လုၢ် လၢအဝဲဒၣ်အိၣ်လၢအဖုၣ်ကတၢၢ်အခါဒၣ်လဲာ်, လံာ်လူသးလၢဖးဆါဒၣ်လဲာ် တၢ်လၢတၢ်ဝးသးလၢဖးဆါ တၢ်အိၣ်လၢဖးဆါကျါဒီးတၢ်ဝးသးလၢသပၢၤခီန့ၣ် တၢ်ပီၢ်ယၢ်သးလၢလံာ် လွံၢ်မိၤၡ့ သၢမိၤၡ့ပာ်ဖျါလၢမ့ၢ်တၢ်ဘၣ်ကစၢ်ယွၤအသးလၢတၢ်ကူၣ်ထီၣ်ကစၢ်လၢမ့ၢ်တၢ်နးတၢ်ဖှီၣ်နီၢ်နီၢ်လီၤ. အဝဲဒၣ်တုၤလၢအပူၤလီၢ် တၢ်မနုၤမးတအိၣ်လၢၤဘၣ်, အမါလၢတတဲဂ့ၤအီၤလၢၤဘၣ်, တၢ်ဖိတၢ်လံၤလၢတအိၣ်, ဘၣ်ဆၣ်လၢတၢ်ပီၢ်ယၢ်လီၤသးနီၢ်နီၢ်ဒၣ်လဲာ် အဝဲဆီၣ်လီၤဒံးသးဒ်လံာ်စီဆှံတဲအသိး မ့ၢ်ပဝဲသ့ၣ်တဖၣ် ဘၣ်သ့ၣ်သ့ၣ် ထဲန့ၣ်တထီၣ်ဘၣ်အဃိသတး ကစၢ်ယွၤအုၣ်သးလၢစီၤယိၤဘးအဂီၢ်သ့ဝဲဒၣ် မ့ၢ်လၢတၢ်ဂ့ၢ်တခါအံၤလီၤ. အဃိတနံၤအံၤ ပဆီၣ်လီၤပသးအဃိဒီး ပတသံနီတဘျီဘၣ်. တနံၤညါအံၤ ပဆီၣ်လီၤပသးအဃိန့ၣ် တကမၣ်ကီးနီတဘျီဘၣ်. အဃိန့ၣ် ပစံးတကးအမိၢ်တဲပျီတၢ်တဲဖိတခါ လၢမ့ၢ်တၢ်မနုၤလဲၣ် ကစၢၢ်ဝဲဒၣ်ခံဖျၢၣ် အါတက့ၢ် ဆၣ်ဖိကီၢ်ဖိသ့ၣ်တဖၣ်န့ၣ် လဲၤဃုအီၣ်ဆၣ်လံတနီၤ လဲၤဃုအီၣ်ဆၣ်လံတနီၤ တနံၤန့ၣ် သိဖိခံဒု အဝဲသ့ၣ်တဖၣ်ဟဲလံတဒုလံ တၢ်တိၤဝဲအိၣ်တဘိလီၤ သ့လီၤတဒုစၢ် အလီၤသိလၢ တယံာ်တဒ်န့ၣ်ကွၢ်ဝဲဒၣ်သိလၢဘၣ်ခီတဒုတဲဒၣ် တံၤသကိး နသးကလဲၤလံနၤ မ့ၢ် အန့ၣ်ဆိယကကိးလီၤန့ၢ်နၤ ထီၣ်လၢယဖီခိၣ် ဒီးလဲၤ ဒီးအဝဲဒၣ်လဲၤ အီၣ်စၢ်လၢလၢပူၤဝဲဟဲက့ၤ ဟးကိးလီၤထံၣ်လိာ်သး တံၤသကိး မိၢ်ဂ့ၤ နကိးလီၤအခံယလဲၤ အဘျီကိးလီၤအဆင်ပြေ တနံၤညါအံၤပတဲညီ နာ်က့ပဝဲထံၣ်န့ၣ်စံးတပျ့ၤဘု ပတဆးဒ်သိးသိဘၣ်အဃိန့ၣ် ဘၣ်သ့ပသးကိးသိညါန့ၣ် မ့ၢ်တၢ်ဂ့ၢ်တခါအံၤလီၤ. ပအိးလီၤတဲမဲာ်တလဲၤ မဲာ်တလဲၤအီၤန့ၣ်ဒ် အထံၣ်လိာ်သးတဂၤအနၢၤကွ့ တဂၤအနၢၤကွ့ တဲဒၣ် ဖဲန့ၣ်ယၤ နနၢၤအိၣ်ယနၢၤအိၣ်လီၤ ဖဲန့ၣ်ယၤ ဖဲဘၣ်ဘၣ်မလဲၣ် နလဲၤသ့ယလဲၤသ့ နမၤယၤသ့ယမၤယၤသ့ ဘျီဘျၢထီၣ်သးလၢတလိၤတဘိဖီကလီၤတဲာ်ခံဒုလၢသံ အဃိန့ၣ် တနံၤညါအံၤပဝဲသ့ၣ်တဖၣ်ပတဲသးတဲလီၤ ပမ့ၢ်တၢ်ဘၣ်တ့ထီၣ်တၢၢ်လီၤ ဘၣ်ဆၣ်တနံၤညါအံၤကစၢ်ယွၤတဒိပပှၤလၢသိနၤအိၣ် ပကဘၣ်မ့ၢ်ပှၤသ့ၣ်တဖၣ်လၢဆီၣ်လီၤသး နဆီၣ်လီၤသးလၢကစၢ်ယွၤအမဲာ်ညါဒ်တနံၤညါအံၤတကမၣ်နီတဘျီ အဃိန့ၣ် ပကထံၣ်အဝဲအဲၣ်ပှၤ ယိၤဟၣ်အဆၢဒိၣ် 3 ဆၢဖိ 16 ဒ်ရှဲလီၤ ဟ့ၣ်လီၤပှၤ တၢ်လၢတၢ်အဲၣ်န့ၣ်ပိာ်ထွဲက့ၤတၢ်ဟ့ၣ် တမ့ၢ်တၢ်အဲၣ်န့ၣ်ပိာ်ထွဲက့ၤတၢ်သးလီၤ စီၤပတဲဒၣ်မလဲၣ် အဝဲဒၣ်အဲၣ်ပှၤ ဒီးအဝဲဒၣ်ဟ့ၣ်ပှၤဖိခွါ အတၢ်ဟ့ၣ်န့ၣ်မ့ၢ်ဒ်တၢ်မလဲၣ် ပကထူၣ်ဖျဲးထီၣ်က့ၤ လၢမုၣ်ကီၤလံၢ်တၢ်စၢဃာ် ဒီးကန့ၢ်တၢ်မူထူဒီးအီၤန့ၣ်လီၤ. တနံၤအံၤတဘၣ်တဲလၢပှၤအဲၣ်နၤတအိၣ်တဂ့ၤ ကစၢ်ယွၤလၢအတ့နၤအဲၣ်ပသ့နၤလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် မ်ပှၤလၢထံၣ်ဘၣ်လၢအိၣ် loneliness တနီၤတဲအံၤ ယဲမိၢ်မတၤမးတကနၣ်ယၤဘၣ် တနံၤညါအံၤ အံၤမၤနူၤအ့လး ဟဲလၢနဂီၢ်န့ၣ်လီၤ. တၢ်ဂ့ၢ်သၢခါတခါဒီးအကတၢၢ်တခါ ဖဲမတၤမးပျၢ်နတၢ်ကမၣ်တကဲခါန့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤလၢမ့ၢ်ဒၣ် အံၤမၤနူၤအ့လးလီၤ. တနံၤညါအံၤပှၤကိးဂၤဒဲးဒ်မၤကမၣ်တၢ်လီၤ နးနးယၤယၤလီၤ. အဂ့ၢ်ဒ်လဲၣ် တနီၤနီၤဒ်သ့ၣ်ညါအဃိမၤကမၣ် တနီၤနီၤအဃိဒ် လၢတၢ်ဂ့ၢ်အါမံၤအဃိ ပှၤထံၣ်တလိၤအီၤဒီး အိၣ်ဝဲဒၣ်ဒ်န့ၣ်သ့ၣ်တဖၣ်စ့ၢ်ကီးအိၣ်. စီၤပံဘၣ်ဖဲ 1 ယိၤဟၣ်အဆၢဖးဒိၣ် 1, 1 ယိၤဟၣ်အဆၢဖးဒိၣ် 1 ပကထံၣ်ဘၣ်ဝဲဒၣ် ဆၢဖိ 1 ယိၤဟၣ်အဆၢဖးဒိၣ် 1 ဆၢဖိ 9 န့ၣ်, ဖဲန့ၣ်ပကထံၣ်ဘၣ်ဝဲဒၣ် ကစၢ်ယွၤကလုၢ်ကထါ လၢအိၣ်ဖျါဝဲဒၣ် လၢပကထံၣ်ဘၣ်ဖဲန့ၣ် တၢ်အိၣ်ဖးဖျါစ့ၢ်ကီးန့ၣ်လီၤ. 1 ယိၤဟၣ် 1 အဆၢဖိ 9 န့ၣ်တဲဒၣ်လဲၣ် ပမ့ၢ်တဲာ်လီၤကျဲၤလီၤ, ပမ့ၢ်တဲာ်လီၤကျဲၤလီၤ, ပတၢ်ဒဲးဘးဒီးအဝဲဒၣ်အကလုၢ်တီ, ဒီးတီဝဲလိၤဝဲဒ်သိးအကပျၢ်ကွံာ်ပတၢ်ဒဲးဘး, ဒီးသ့စီကွံာ်ပှၤလၢကယဲၢ်တၢ်အၢတၢ်သီခဲလၢာ်လီၤ. တနံၤညါအံၤ တၢ်ဂ့ၢ်တနီၤနီၤ ပတဲပမါတဘူၣ်ဘၣ်. တၢ်ဂ့ၢ်တနီၤနီၤ ပတဲဖံးဖိဃီဖိတဘူၣ် နတဲကွၢ်ခဲလၢာ်မ့ၢ်နလီၤဖးသ့, တၢ်ဂ့ၢ်တနီၤနီၤအဖီခိၣ်, ဘၣ်ဆၣ်တနံၤအံၤကစၢ်ယွၤလၢအမ့ၢ်ပကစၢ် တဲတၢ်ခဲလၢာ်စ့ၢ်ကီး, အဝဲဟ့ၣ်နၤ free လၢတဲလီၤကျဲၤလီၤ, နတၢ်ဒဲးဘးခဲလၢာ်လၢအဝဲအမဲာ်ညါသ့ဒီးအဝဲပျၢ်ကွံာ်ဝဲဒၣ်သ့ ဝံၤတဲအဝဲတၢ်ဒဲးဒဲး ကယဲၢ်ပတၢ်ဒဲးဘးခဲလၢာ်န့ၣ် အဝဲဒၣ်ကပျၢ်ကွံာ်န့ၢ်ပှၤဒီးပတၢ်အၢတၢ်သီခဲလၢာ်န့ၣ်လီၤ. အဃိန့ၣ် တနံၤအံၤခရံာ်အသွံၣ် သ့စီကွံာ် ပတၢ်ဒဲးဘး ပတၢ်ဂံၢ်စၢ်ဘါစၢ်ခဲလၢာ်သ့ဝဲန့ၣ်လီၤ. အအံၤမ့ၢ်တၢ်တခါလၢကစၢ်ယွၤအၢၣ်လီၤတၢ်ဒီးနၤ အဃိန့ၣ်တနံၤအံၤ ဖဲဖုသရၣ်မုၣ်လဲၤလဲၤမၤတၢ်လၢဝးအကီၢ်အခါန့ၣ် ဝးအခိၣ်တဂၤ ဝဲဒၣ် မ့ၢ်လၢမၤသံပှၤကညီအါ ဖဲနၢ်ဟူတၢ်သးခုကစီၣ်န့ၣ် တဲဝဲဒၣ်သရၣ်, ပှၤဒ်သိးယၤစါယမၤသံပှၤအါဂၤန့ၣ် မ့ၢ်ကစၢ်ယွၤပျၢ်ယတၢ်ကမၣ်ကဲဧါ, ကဲ, အဝဲပျၢ်နၤခဲလၢာ်ကဲလီၤ. ဖဲအဝဲဒၣ်ဒိးစူၣ်ဒိးဘျၢထံအခါန့ၣ် တဲဝဲဒၣ်သရၣ်, ယမ့ၢ်ဘျၢထံန့ၣ် မ့ၢ်လၢယတၢ်ဒဲးဘးအါအဃိန့ၣ် ပာ်ယၤလၢထံကျါခါအံၤစ့ၢ်ကီး, အဂ့ၢ်ဒ်လဲၣ်ယတၢ်ကမၣ်အါ, နာ်က့ယဆိကမိၣ် နပာ်လၢထံကျါအံၤတဘၣ်ဃးဘၣ်, အဓိကဒၣ်တနံၤအံၤ တၢ်သ့ၣ်ညါပီၢ်ယၢ်လီၤက့ၤသးလီၤ. အဃိန့ၣ် ပထံၣ်ဘၣ်ဝဲဒၣ်လၢ ယိၤဟၣ်အဆၢဖးဒိၣ် 8 အဆၢဖိ 1 တုၤလၢ 11 န့ၣ် ပိာ်မုၣ်တဂၤ ပှၤတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် ဒီးပှၤဖၤရံၤၡဲသ့ၣ်တဖၣ် အဝဲဒၣ်ဟဲစိာ်အီၤဆူခရံာ်အိၣ်ဒီးတၢ်မနုၤလဲၣ် လဲၤပူၤလဲၤစၢ်, ပှၤတဂၤအံၤပထံၣ်အီၤလၢအိၣ်ဃုာ်ဒီး ပှၤပိာ်ခွါ လၢမ့ၢ်ဝဲဒၣ် ပမ့ၢ်တဲဝဲဒၣ်ပိာ်မုၣ်တဂ့ၤတဝါလီၤ. အဃိန့ၣ် ပှၤတဂၤအံၤန့ၣ် မ့မ့ၢ်ဒ်သိးမိၤၡ့တၢ်သိၣ်တၢ်သီဒ်မး အိၣ်ဒၣ်ပဘၣ်ကွံာ်သံအီၤလီၤ. ဘၣ်ဆၣ်ပဝဲသ့ၣ်တဖၣ် သနာ်ငဲၢ်ညၣ်သီအါဖျ့ ပတကွံာ်ဘၣ်, ပဟဲစိာ်ဆူနအိၣ်န့ၣ်လီၤ. တနံၤညါအံၤ နပှံာ်အိၣ်ပှဲၤဘိလဲၣ် ကစၢ်ယွၤသ့ၣ်ညါ, ကစၢ်ယွၤတ့နၤတမ့ၢ်နတ့ကစၢ်ယွၤဘၣ်. ကစၢ်ယွၤအဲၣ်ဒိးသ့ၣ်ညါဝဲဒၣ် အဝဲသ့ၣ်တဖၣ် အဲၣ်ဒိးသ့ၣ်ညါဝဲဒၣ်ကစၢ်ယွၤခရံာ်, ကစၢ်ခရံာ်ကမၤဒ်လဲၣ်. ကစၢ်ခရံာ်တတဲတၢ်နီတမံၤ, တၢ်ဂ့ၢ်တနီၤနီၤတလိၣ်နတဲတၢ်နီတမံၤ အဝဲသ့ၣ်ကဘၣ်သံကွၢ်လီၤက့ၤသး, တနီၤနီၤနလဲၤတဲအီၤတန့ၢ်, အကဘၣ်သံကွၢ်လီၤ. ဖဲန့ၣ်ကစၢ်ခရံာ်တဲတၢ်နီတမံၤ ကစၢ်ခရံာ်တဲဒၣ် အဝဲဒၣ် ယူၢ်လီၤလၢ တကူလီၤလၢဟီၣ်ခိၣ်ဒီး အဝဲဒၣ်ကွဲးဝဲဒၣ် ဒီးလံာ်စီဆှံဒ်တဲကွဲးတၢ်နီတမံၤဒ်ပတသ့ ဘၣ်ဆၣ်ပထံၣ်ဘၣ်လၢပှၤကွဲးတၢ်တနီၤနီၤတဲဒၣ် ကစၢ်ခရံာ်ဝဲဒၣ်ဝိုင်းဝဲဒၣ်တၢ် အစဲးဝိုင်းဖိတခါဒီးအဝဲဒၣ် အခီပညီန့ၣ် အဲၣ်ဒိးပာ်ဖျါဒၣ် တၢ်အဲၣ်လၢအဝဲဒၣ်အဲၣ်ပဝဲသ့ၣ်တဖၣ် စီၤတၢ်လၢပမၤလိန့ၢ်အီၤ ဒီးတၢ်လၢဖံန့ၣ် အဝဲဒၣ်တတီၤပူၤလၢနခီၣ် တၢ်မၤစံးဆၢတန့ၢ်နီတဘျီလၢၤ တနီၤနီၤဒ်ပာ်ဒ့ၣ်ပာ်ကမၣ် နတစံးဆၢ ဆိုတော့ ကစၢ်ခရံာ်မ့ၢ်စံးဆၢဝဲဒၣ် တၢ်မနုၤလဲၣ် မ့ၢ်ဧါ မၤကမၣ်တၢ်ဒ်သိးမိၤၡ့တၢ်သရၣ်သီကွံာ်သၢ အဘၣ်ဃးဒီးသုလီၢ် တဘၣ်ဃးဒီးယၤ ဒီးကတဲအိ ကစၢ်ခရံာ်ပဆိကမိၣ်ဒိၣ်ပသ့နၤ လဲၤစးသးနၤ နာ်က့လီၤ နသးသးကညီၤမးဒိၣ်လဲၣ် ဆိုတော့ အအံၤတဘီ ခံဘီတဘီန့ၣ် ကစၢ်ခရံာ်မ့ၢ်တဲဒၣ် ကွံာ်တဂ့ၤ တၢ်တခါအံၤတဂ့ၤဘၣ် အဂ့ၢ်ဒ်လဲၣ် ပိာ်မုၣ်တဂၤအဂံၢ်စၢ်ဘါစၢ် သုပိာ်ခွါတဂၤဝိုင်းကွံာ်တလံာ်အီၤထံန့ၣ် ကစၢ်ခရံာ်တဲ ဒီးနတဖးမိၤၡ့တၢ်သရၣ်သီစီ အတၢ်န့ၣ်ကီခဲခဲလီၤ. ဖဲန့ၣ်ကစၢ်ခရံာ်တတဲတၢ်နီတမံၤခီ အိၣ်တတီၤဖိဖဲပှၤအီၣ်မုၢ်လၢ် ဖဲကစၢ်ခရံာ်ဆၢဘျီဘှံးကွၢ်တသီလၢၤ တၢ်ကတဲတၢ်မနုၤလဲၣ် ဟံးဒီးလၢၢ်တဖျၢၣ်စိဒီးပျံၤဝဲန့ၣ် မ့ၢ်တၢ်ကဒိခိၣ်ဧါ နထံၣ်နီၤ လံ နသးပှၢ်ကတၢၢ်လီၤတမ့ၢ် လၢပှၤဟဲက့ၤလၢနသးပှၢ်ကတၢၢ်လီၤတမ့ၢ် ယအံၤ ကွံာ် တၢ်တခါအံၤ လၢနသးမ့ၢ်ခီၣ်ဆ့ၣ်မ့ၢ်ကဆှီလၢ နဲ နတမၤကမၣ်တၢ်နီတမံၤဘၣ်ဒီး နတၢ်ဒဲးဘးတအိၣ်ဘၣ်, နတမၤကမၣ်ဝံၤတၢ်နီတဘျီ အံၤကွံာ်, ဘၣ်မနုၤလဲၣ် ပှၤဂၤအသးစၢ်န့ၢ်နၤ အတၢ်ဒဲးဘးကစၢ်န့ၢ်နၤစ့ၢ်ကီး, ဘၣ်မနုၤလဲၣ် နတၢ်ဒဲးဘးအါ, နလဲၤခီဖျိတၢ်အါ, အဃိန့ၣ် နကမၤကမၣ်တၢ်အါ, ဖဲန့ၣ်ပှၤတကွံာ် တၢ်ခိၣ်တၢ်နၢ် အဝဲကွံာ်လီၤဒၣ်လဲာ် ဖဲကစၢ်ခရံာ်လၢာ်ခါပှၤအဂၤထၢထီၣ်လၢာ်ဒံး, ဆိုတော့ အခိၣ်မ့ၢ်ကွံာ်ကကွံာ်လီၤ. အဃိတနံၤတၢ်လၢသရူးန့ၣ် အဝဲတထိတၢ်လၢအဆှိနီတဘျီ မ့ၢ်သးအံၣ်လီၤသးန့ၣ် အိၣ်ဒၣ်ကတိၤတၢ်ဖးဒိၣ် ကတိၤတၢ်ဖးဒိၣ်လီၤ. ပယီၤနာ်က့ဒ်န့ၣ်လီၤ. မ့ၢ်ပှၤကညီန့ၣ် ဝဲတီၢ်လၢပူၤလီၤ. စီၤပထံၣ်ဘၣ်လၢတၢ်မနုၤလဲၣ်, တုၤနထိတဘီန့ၣ် အဝဲသ့ၣ်ထိ, ဘၣ်မနုၤအဃိလဲၣ်န့ၣ် နလဲၤလၢတယၤယၤ အဝဲထိယၤအဃိန့ၣ် ဆိုတော့ နတၢ်ကမၣ်လီၤ. မ့ၢ်ပှၤကညီဒ်တကတိၤ မၤလၢပူၤ, မ့မ့ၢ်သရူးကျါ ပယီၤကျါ အဝဲသ့ၣ်သီၣ်လၢပူၤ, နစးထိအဝဲသ့ၣ်မၤ အဃိသတးဖဲန့ၣ်တၢ်မနုၤလဲၣ် ခိးဒၣ်ပှၤကမၤခဲလၢာ်, ဘၣ်ဆၣ်ဖဲပှၤတဂၤကွံာ်လီၤလၢာ်ဘျီန့ၣ် တမ့ၢ်ကစၢ်ခရံာ်တဲ နထံၣ်ယၤ နက့ၤဆန်းစစ်လီၤနသးဝံၤယၤ, ကစၢ်ခရံာ်တတဲအီၤနီတဘျီ, လၢသုကျါန့ၣ် ပှၤလၢပာ်လီၤသးလၢအတၢ်ကမၣ် အတၢ်ဒဲးဘးတအိၣ်ဘၣ် ကွံာ်, ဒီးပှၤကိးဂၤဒဲး မၤကမၣ်တၢ်ကိးဂၤဒဲးလီၤန့ၣ် အခံဒီးမၤဝဲပာ်မၤခးလီၤသးမးတဘူၣ်အီၤ, တနံၤအံၤပတမၤကမၣ်တၢ်လၢဝဲမတၤအမၤခးဘူၣ်လဲၣ် ယဆိယဲလဲၣ်တဲတဘူၣ်ဘၣ်, ဆိုန့ၣ် ပထံၣ်ဘၣ်လၢတၢ်မနုၤလဲၣ်, ပထံၣ်ဘၣ်လၢပှၤသ့ၣ်တဖၣ်ကွံာ်လီၤ ဒီးတၢ်ဘှ့ တၢ်တသီၣ်နီတမံၤလၢ မုၢ်ကပှၤဟဲလၢပှၤကလီၢ်တၢ်အကံကဲလီၤ. ဘၣ်ဆၣ်ဖဲကစၢ်ခရံာ်ဒ်နၢ်ပၢၢ်က့ၤအီၤ မ့ၢ်မတၤလၢပဝဲအိၣ်လဲၣ်. ဖဲန့ၣ် ပိာ်မုၣ်အိၣ်ဒံးတၢ်တဂၤလီၤ. အဝဲန့ၣ် စံးစါဘၣ်က့ၤဂ့ၤတဘၣ်က့ၤဂ့ၤ, ပှၤမံက့ၤဒီးက့ၤပိာ်က့ၤ ပှၤကဟဲဒီးသီတဘျီ, စီၤတထူၣ်ဘၣ်ကိးဒံးဒီးကစၢ်ခရံာ်, အဃိကစၢ်ခရံာ်န့ၣ် နတၢ်မုၢ်လၢ်လၢာ်လၢာ် နအဲၣ်ဒိးအိၣ်အိၣ်တအိၣ်အိၣ်စ့ၢ်ကီးဒီး တကမၣ်နီတဘျီ. ဖဲန့ၣ်ပထံၣ်ဘၣ်လၢကစၢ်ခရံာ်တဲဒီးပှၤတဂီၢ်က့ၤ တမၤနၤတၢ်နီတမံၤ, တမၤယၤတၢ်နီတမံၤ ဘၣ်မနုၤအဃိလဲၣ်, သ့ၣ်ညါလီၤအသးအဃိ ကစၢ်ဧၢ, ယဆိတၢ်ပှၤမနုၤကတဲန့ၣ် သ့ၣ်ညါလီၤအသးအဃိ, ယဲနာ်က့ ယသ့ၣ်ညါလီၤယသးအံၤ ကစၢ်ဧၢ, အဃိန့ၣ်ဘၣ်မနုၤလဲၣ်, ယကက့ၤအီၤ, ကစၢ်ကတဲက့ၤက့ၤ ဘၣ်ဆၣ်ယကမၣ်လီၤနၤတခါနီၤ, က့ၤမၤလၢတၢ်ဒဲးဘးတဂ့ၤ. အဃိန့ၣ် တနံၤအံၤ ပကစၢ်ခရံာ်ပလၢ်ပတၢ်ကမၣ်ဝံၤ ကစၢ်ခရံာ် အဝဲဒၣ်အံၤပှၤတၢ်ပျဲလၢပသုတမ့ၢ်ပှၤတၢ်ဒဲးဘးအဖိလၢတဂ့ၤ တဘၣ်မၤလၢတဂ့ၤ. အဃိန့ၣ် တနံၤအံၤပဝဲသ့ၣ်တဖၣ် လိၣ်ဒၣ်ပကဟဲက့ၤလၢကစၢ်ယွၤအအိၣ် တနံၤအံၤကစၢ်ယွၤန့ၣ် အဝဲပလၢ်ပတၢ်ဒဲးဘးအဃိ ဖိသဒါန့ၣ် မတၤမးတတူၢ်လိာ်အီၤ, ဘၣ်ဆၣ်တနံၤအံၤ အပၢ်တူၢ်လိာ်အီၤ, ဒီးအပၢ်ဟ့ၣ်က့ၤအီၤတၢ်ပျဲလၢလၢပှဲၤပှဲၤ. အဃိန့ၣ် 1 ယွၤအဆၢဒိၣ် 5 ပဖးသကိးဒီးပကမၤကတၢၢ် 1 ယွၤအဆၢဒိၣ် 5 အဆၢဖိ 4 ဒီး 5, တနံၤအံၤပအိၣ်လၢကစၢ်မဲာ်ညါ ပကဖးသကိးလံာ်စီဆှံတတီၤ လၢပဝဲသ့ၣ်တဖၣ်လၢခံကတၢၢ်လံာ်စီဆှံ လၢပကဟံးန့ၢ်သကိး ဝဲဒၣ်ကစၢ်ယွၤအတၢ်အၢၣ်လီၤတီလၢပဝဲသ့ၣ်တဖၣ်အဂီၢ်န့ၣ်လီၤ. 1 ယွၤအဆၢဒိၣ် 5 အဆၢဖိ ဖဲကဆၢဖိ 4 ဒီး 5 တဲလဲၣ်, အဂ့ၢ်ဒ်အံၤ, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒီးတၢ်မၤနၢၤလၢအမၤနၢၤဟီၣ်ခိၣ်မ့ၢ်အံၤ ပတၢ်နာ်လီၤ. မ့တမ့ၢ်ဘၣ်ပှၤလၢအနာ်လၢယ့ၣ်ၡူးမ့ၢ်ယွၤအဖိခွါန့ၣ်ဒီး, မ့ၢ်မတၤမးမၤဟီၣ်ခိၣ်တဂၤလဲၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤပဝဲကိးဒံနီၢ်ဂၤဒဲး, ဒီးပကမ့ၢ်ဖိသ့ၣ်တဖၣ် လၢတနံၤအံၤ သ့ၣ်ညါ အံၤမၤနူၤအ့လး လၢပသနၢၣ် တၢ်ဂ့ၢ်ဒ်ကအိၣ်ပီ လၢပဝဲသ့ၣ်တဖၣ်ပတူၢ်ဘၣ်ခီၣ်ဘၣ်လီၤ. ဘၣ်ဆၣ်အံၤမၤနူၤအ့လး ဟဲလၢပှၤခဲလၢာ် လၢကမၤစၢၤပှၤခဲလၢာ်အဂီၢ်န့ၣ်လီၤ. တၢ်ဘျုးဒိၣ်မး.